Okay, ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် တဟါညါဒုး တၢ်ဂ့ၢ်တၢ်ကျိၤန့ၣ် ကအိၣ်ဝဲဒၣ်သၢပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးခီဖျိလၢနီၤ အဝဲဒၣ်လ့က့ၢ်ကီးနီၤ ပသ့ၣ်ညါဝဲဒၣ်လၢ လ့က့ၢ်ကီးသုးမီၤစိရိၤ လ့က့ၢ်ကီးဝ့ၢ်သီသုးမီၤစိရိၤကျိဖးဒိၣ်သုးကလၢၤန့ၣ် အဝဲဒၣ် KNLA, KNDO ဒီး PDF မ့ၢ်နီၤ အဝဲသ့ၣ်လဲၤထီၣ်ကဝီၤဝဲအဃိတၢ်ဒီး ခီဖျိလၢ တၢ်သုးမီၤစိရိၤတဖၣ်ဒိးန့ၢ်ဘၣ်တၢ်ကစီၣ်အဃိဒီး ခးလီၤဝဲကျိဖးဒိၣ်ဒိၣ်ဒိၣ်မုၢ်မုၢ်တခါ, ဒီးတၢ်ကစီၣ်ခံခါတခါန့ၣ် ပသ့ၣ်ညါဝဲဒၣ်လၢ အဝဲဒၣ် PC ဟံးစၢၤဝဲတၢ်ဘံၣ်တၢ်ဘၢဘၣ်ဃးဝဲဒၣ်ဒီးတၢ်မၤဝဲဒၣ်တၢ်တၤကျိၣ်တၤစ့ ဖဲဝ့ၢ်ဖၣ်အၣ်အကပၤ ခီဖျိလၢတၢ်မၤဝဲတၢ်တၤကျိၣ်တၤစ့န့ၣ် PC အပှၤသ့ၣ်တဖၣ်ဟံးစၢၤဝဲတၢ်ဘံၣ်တၢ်ဘၢ ဒီးတၢ်ဟ့ၣ်ဝဲဒၣ်ခွဲးယာ်သဘျ့လၢပှၤမၤဝဲဒၣ် တၢ်တၤကျိၣ်တၤစ့ဖဲ ကညီကီၢ်စဲၣ် ကညီဝ့ၢ်ခိၣ်ဝ့ၢ်ဖၣ်အၣ်အခီၣ်ထံးဖဲန့ၣ် တၢ်ဂ့ၢ်တခါ, ဒီးတၢ်ကစီၣ်သၢခါတခါန့ၣ် ကမ့ၢ်ဝဲဒၣ်လၢပသ့ၣ်ညါဝဲဒၣ်ယိၤပဒိၣ်မ့ၢ်နီၤ ကၠီၣ်တဲၣ် ယိၤကၠီၣ်တဲၣ်တပၤမၤစၢၤကဒီးဝဲဒၣ် တၢ်မၤစၢၤလၢကီၢ်ပူၤန့ၣ် ပှဲၤထီၣ်အဝဲမၤစၢၤဒၣ်ဝဲကီၢ်ပယီၤဘၣ်ကီဘၣ်ခဲန့ၣ် ခံဝီတဝီမ့ၢ်နီၤ တၢ်ဂ့ၢ်တၢ်ကျိၤတခါန့ၣ်လီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ ကီၢ်သူလ့ၤတၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် အဝဲဒၣ် KNU ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ်ကီးတရံးကီၢ်ဆၣ်လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤလၢအမ့ၢ်ဝဲဒၣ် ရၤမတံ ဟီၣ်ကဝီၤလၢမုၢ်ကလံၤထံးတကပၤမ့ၢ်နီၤ ရၤမတံဝ့ၢ်ကလံၤထံးတကပၤန့ၣ် လၢအမ့ၢ်ဝဲဒၣ်လ့က့ၢ်ကီးဝ့ၢ်သီတၢ်လီၢ်ဟီၣ်ကဝီၤန့ၣ် သုးမီၤစိရိၤကျိဖးဒိၣ်သုးကလၢၤလၢဘၣ်တၢ်သ့ၣ်ညါလၢအမ့ၢ်ဝဲ စွဲဒီး အမျီၣ်ကိဖဲန့ၣ်မ့ၢ်နီၤ စွဲဒီးကိဝၤကိးစ့ၢ်ကီးဒ်န့ၣ် စွဲဒီးအမျီၣ်ကိန့ၣ် တၢ်လီၢ်ဖဲန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဒီကလုာ်ဂၢၤသးကရၢ KNDO ဒီး PDF တဖၣ် ထီၣ်ကဝီၤတံၢ်ဃာ်ဝဲဒီး ထီၣ်ခးဝဲအဃိ သုးမီၤစိရိၤတကပၤ ခးဃီၤဝဲကျိဖးဒိၣ်ဂီၢ်မုၢ်ဂီၢ်ပၤန့ၣ် ပှၤဟံးတၢ်ကစီၣ်လၢဒုးယၤတၢ်မဲာ်ညါတဂၤစံးဝဲဒၣ်န့ၣ်လီၤ. ဆၢကတီၢ်ဖဲလါယူၤလံ ဖဲလါယူၤ sorry ဆၢကတီၢ်လၢလါယူၤအခါန့ၣ် ဖဲလါယူၤအခါန့ၣ် လ့က့ၢ်ကီးအဝ့ၢ်သီတၢ်လီၢ်ဟီၣ်ကဝီၤအံၤန့ၣ် KNLA, KNDO ဒီး PDF တကပၤ အဝဲသ့ၣ်က့ၤဖီၣ်ဂၢၢ်ဖီၣ်ကျၢၤကဒါက့ၤဝဲဟီၣ်ကဝီၤဖဲန့ၣ်ဝံၤအလီၢ်ခံ သုးမီၤစိရိၤကျိဖးဒိၣ်အသုးကလၢၤအံၤ ဘၣ်တၢ်ကဝီၤတံၢ်ဒီးတၢ်ထီၣ်ခးဝဲဒၣ် တၢ်ဃုဂဲၤဝဲလၢဒုးယၤတၢ်ခးဝဲဒၣ်န့ၣ် တၢ်စးထီၣ်ဃုဂဲၤဖဲန့ၣ် တုၤဃီၤဝဲဒၣ်လၢလါ August အဆၢကတီၢ်တုၤခဲအံၤ တၢ်ကဝီၤတံၢ်ဃာ်ဝဲ ဟံးဃီၣ်ဒီၣ်ဒီး တဲဝဲဒၣ် တၢ်ပံးဃာ်ဝဲဒၣ် မီၤစိရိၤသ့ၣ်တဖၣ်အကျိၤအကျဲလၢကဟးထီၣ်သ့ၣ်တဖၣ်ခဲလၢာ်န့ၣ်လီၤ. ခီပညီဒီးကစံၣ်ထီၣ်ကဟးထီၣ်န့ၣ် ပှၤပံးဝဲဒၣ် အကျိၤအတၢ်ဟးထီၣ်ကျိၤကျဲသ့ၣ်တဖၣ်မ့ၢ်နီၤ ကလဲၤဝဲလၢကက့ၤဝဲဒ်သိး စ့ၢ်ကီးဟဲတန့ၢ်ဘၣ် အဝဲသ့ၣ်နာ်က့ဟးထီၣ်သုးကလၢၤတသ့အီၤ ပံးဝဲဒၣ်ခဲလၢာ်န့ၣ်လီၤ. ခံခီခံကပၤလၢတၢ်ခးလိာ်သးကဲထီၣ်ဝဲဒၣ်ကိးမုၢ်နံၤတဃၣ်ဃၣ်န့ၣ် ဟီၣ်ကဝီၤဖိတဖၣ်စံးဝဲစ့ၢ်ကီးလီၤ. တၢ်အိၣ်သးတနီၤတခီန့ၣ် တၢ်အိၣ်သးတၢ်နီၢ်နီၢ်တခီန့ၣ် ပှၤဟံးတၢ်ကစီၣ် ဘၣ်ဃးဟီၣ်ကဝီၤဒုးယၤတၢ်မဲာ်ညါတဂၤစံးဝဲဒၣ်ဒ်အံၤ, လ့က့ၢ်ကီးလၢအမ့ၢ်ဝဲဒၣ် အဝဲအမျီၣ်ကိအံၤန့ၣ် KNLA, KNDO ဒီး PDF ကဝီၤတံၢ်ဃာ်ဝဲန့ၣ် တၢ်ဆၢကတီၢ်ဖးယံာ်ဖိလံ တဲဝဲဒၣ်. ဘၣ်ဆၣ်ဘၣ်တၢ်ခးဝဲဒၣ်သုးမီၤစိရိၤသ့ၣ်တဖၣ်ဒီး sniper မ့ၢ်ဂ့ၤ, ဒီးဘၣ်တၢ်လဲၤတၢၤလီၤအဝဲသ့ၣ်ဒီး drone မ့ၣ်ပိၢ်အဃိ သုးမီၤစိရိၤအသုးကလၢၤဒီတဖျၢၣ်လၢာ်န့ၣ် အကပိာ်ကပၤ အတၢ်သူၣ်ထီၣ်လၢအသုးကရၢၢ်ပူၤ အသုးကရၢၢ်ပူၤန့ၣ် လီၤပူၣ်လီၤပှီၢ်ဝဲအိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးလီၤ တဲဝဲဒၣ်. ဒီး ဘၣ်ဆၣ်လၢပှၤကထီၣ်ဟံးန့ၢ်တၢ်လီၢ်လၢအဝဲပှၤနီၢ်ကစၢ်လၢကထီၣ်ရှဲဝဲ ပှၤကထီၣ်ခးလၢနီၢ်ကစၢ်ဒ်န့ၣ်ဟီဒ်န့ၣ် အဝဲဒၣ် အဝဲပှၤထီၣ်ဝဲတန့ၢ်ဒံးဘၣ်ဒ်န့ၣ်မ့ၢ်နီၤ. ဒ်သိးပှၤထီၣ်လၢပှၤနီၢ်ကစၢ်သ့ၣ်တဖၣ်န့ၣ် သုတန့ၢ်တဂ့ၤအဂီၢ်န့ၣ် ဒီးအဝဲဒၣ်ပသ့ၣ်ညါဝဲဒၣ်လၢ အဝဲဒၣ်ထီၣ်သုတန့ၢ်တဂ့ၤအဂီၢ်န့ၣ် သုးမီၤစိရိၤတကပၤနာ်က့ ခးလီၤဝဲဒၣ်ကျိဖးဒိၣ်ဒိၣ်ဒိၣ်မုၢ်မုၢ်စ့ၢ်ကီးန့ၣ်လီၤ. တၢ်သ့ၣ်ညါဘၣ်ဝဲဒၣ်စ့ၢ်ကီးလၢ အဝဲဒၣ်မီၤစိရိၤတကပၤနာ်က့ ဘၣ်တၢ်ကဝီၤတံၢ်အဝဲသ့ၣ်ခဲအံၤဃံးဃီၣ်ဒီၣ်န့ၣ်လီၤ. ဆၢကတီၢ်ဖဲလါအီကူး 27 သီ 2024 အနံၤ ကဘၣ်ဝဲဒၣ်ဖဲဟါလီၤခီ 9 နၣ်ရံၣ်အဆၢကတီၢ်န့ၣ် လ့က့ၢ်ကီး သုးမီၤစိရိၤကျိဖးဒိၣ်သုးကလၢၤ လၢအမ့ၢ်ဝဲ စွဲဒီးကိနီၤ စွဲဒီးအမျီၣ်ကိတဖုအံၤန့ၣ်မ့ၢ်နီၤ ခးဃီၤဝဲဒၣ်ကျိဖးဒိၣ်ဆူသဝီပူၤတၢ်လီၢ်ကပိာ်ကပၤသ့ၣ်တဖၣ်လီၤဝဲဒၣ်လၢ သဝီကဝီၤဒ့ကပိာ်ကပၤအိၣ်ဝဲဒၣ်န့ၣ်လီၤ. ခီပညီလၢအဝဲသဝီတၢ်လီၢ်ကဝီၤဒ့ကပိာ်ကပၤန့ၣ်လီၤဝဲဒၣ်အိၣ် ဒီး တၢ်လီၢ်ဟီၣ်ကဝီၤဒ်လၢအမ့ၢ်ဝဲဒၣ် KNLA သုးပာ်ဖှိၣ်ထီၣ်မၤန့ၢ်ဝဲဒၣ်တၢ်လီၢ်ဒ်အမ့ၢ်ဝဲလဲၣ်ခၣ်တီၤ ဖယါကိ အဝဲသုးတၢ်လီၢ်စ့ၢ်ကီးန့ၣ် အဝဲသ့ၣ်ခးဃီၤဝဲကျိဖးဒိၣ်လၢနတပၤန့ၣ် အဖျၢၣ် 10 စ့ၢ်ကီးလီၤ. ဘၣ်ဆၣ်သနာ်က့ ဖဲဟါလီၤခီ 9 နၣ်ရံၣ်ဝံၤအလီၢ်ခံန့ၣ် မီၤစိရိၤသုးသ့ၣ်တဖၣ်အံၤ တၢ်လီၢ်အဝဲ တၢ်လီၢ်ဒ်အမ့ၢ်ဝဲဒၣ်နီၤ လဲၣ်ခၣ်တီၤ ယ့ၤသ့ၣ်ကူၣ် ကၠီၣ်ကူၣ် ကိးဒၣ်လၢလ့က့ၢ်ကီး အကိးအီၤဒ့တဖၣ်န့ၣ် အကပိာ်ကပၤသ့ၣ်တဖၣ်န့ၣ်မ့ၢ်နီၤ အဝဲပသ့ၣ်ညါလၢ Asia ကျဲမုၢ်သီတကပၤနာ်က့န့ၣ် ခးဃီၤဝဲဒၣ်ကျိဖးဒိၣ်ဖဲန့ၣ် ဒီဒူၣ်ဒီထၢစ့ၢ်ကီးလီၤ. ခးလီၤဝဲကျိဖးဒိၣ်ဘၣ်ဆၣ်သနာ်က့န့ၣ် ခီဖျိသုးမီၤစိရိၤတကပၤနၢ်ဟူဝဲဒၣ်တၢ်ဂ့ၢ်အံၤလၢ KNLA, KNDO ဒီး PDF သ့ၣ်တဖၣ်သုးဘူးထီၣ်အသးလၢအဝဲသ့ၣ်သုးကလၢၤလံ, ကထီၣ်စ့အဝဲသ့ၣ်သုးကလၢၤလီၤအဃိ အဝဲသ့ၣ်ပျံၤတၢ်ဒီးခးလီၤတပျုာ်တပျီၤဝဲဒ်န့ၣ်လီၤ. ဒီးလၢတၢ်ခးလီၤကျိဖးဒိၣ်သ့ၣ်တဖၣ်အံၤန့ၣ် ပှၤသံပှၤဘၣ်ဒိဘၣ်ဒိဘၣ်ထံးတအိၣ်နီတဂၤဘၣ်. သုးမီၤစိရိၤတၢ်ခးလီၤတၢ်အံၤန့ၣ် ဘၣ်ဆၣ်သနာ်က့ ဆၢကတီၢ်ဖဲလါအီကူး 28 သီ 2024 နံၣ် ဂီၤခီဆၢကတီၢ်န့ၣ် လ့က့ၢ်ကီး ဖလူ မီထိၣ်သလ့ သဝီတဖၣ်မ့ၢ်နီၤ ပှၤသဝီဖိသ့ၣ်တဖၣ်န့ၣ် တၢ်ဟးထီၣ်ဟးလီၤလီၤစှၤက့ၤဝဲဒၣ်ဒီး တၢ်သ့ၣ်ညါဝဲဒၣ်လၢ ဆၢကတီၢ်ခဲအံၤသဝီဖိတဖၣ်န့ၣ် လၢသဝီဖိတဖၣ်န့ၣ် အဝဲသ့ၣ်စးထီၣ်ဟးထီၣ်လၢသဝီချၢဒီးဃ့ၢ်အိၣ်ကဒုဝဲဒၣ်အိၣ်ဝဲဒၣ်တနီၤမ့ၢ်နီၤ လဲၤဃ့ၢ်အိၣ်ပာ်စၢၤဝဲဒၣ်လၢတၢ်ပာ်လီၤဝဲဒၣ် ပှၤဃ့ၢ်အိၣ်ကဒု ပှၤဘၣ်ကီဘၣ်ခဲ လၢပှၤဃ့ၢ်တၢ်ဒုးအလီၢ်တစိၢ်တလီၢ်လၢဒဲကဝီၤလၢကညီကီၢ်တကပၤဒ်န့ၣ်မ့ၢ်နီၤ လၢအမ့ၢ်ဝဲဒၣ်ဒ်သိး အ့ကၠံမၠဲ ဒီးကိးဒၣ်လၢ မ့လပၣ်နီၤ မ့လပၣ်အသီခါဖၠၣ်ကရၢၢ်ပူၤ ဒီးပျီတပိၢ်တၢ်လီၢ်သ့ၣ်တဖၣ်န့ၣ်လီၤ. ခဲအံၤလဲၤအိၣ်ကဒုဘၣ်ဝဲလံနီၤ. ဆၢကတီၢ်ခဲအံၤနီၤ ကညီကီၢ်စဲၣ်အပူၤ လီၤဆီဒၣ်တၢ်တၢ်လီၢ်အါတီၤန့ၣ် KNLA ဒီး KNDO ဒီသိၣ်မှံၤသုးသ့ၣ်တဖၣ် တၢ်ဘၣ်သဂၢၢ်တၢ်ခးလိာ်သးသုးမီၤစိရိၤ ကဲထီၣ်ဝဲလၢတၢ်လီၢ်အါတီၤ လီၤဆီဒၣ်တၢ်လၢအမ့ၢ်ဝဲဒၣ်ဒူပျၤယၤကီၢ်ရ့ၣ် သုးက့ဃုတကပၤအီၤဒ်န့ၣ် ပသ့ၣ်ညါဝဲဒၣ်လၢ ဟီၣ်ကဝီၤဒ့မ့ၢ်ဝဲဒၣ်ကီးတရံး ကၠိဒိ ဒီးကၠၤအ့စ့ၣ်ကၠံ ဖယါသိစူၣ် သဖၠူးစယၣ် တၢ်လီၢ်တဖၣ်အံၤန့ၣ် ကျဲမုၢ်သ့ၣ်တဖၣ်အံၤခဲအံၤန့ၣ် ကျဲမုၢ်တၢ်လီၢ်ဟီၣ်ကဝီၤသ့ၣ်တဖၣ်တတီၤတတီၤန့ၣ် ဘၣ်တၢ်ပံးဃာ်ဝဲ တၢ်ပံးဃာ်ဝဲလၢ ဒ်သိးခီပညီ လဲၤလ့လိာ်လိာ်သးတၢ်လီၢ် လ့လိာ်တန့ၢ်ဘၣ်မ့ၢ်နီၤ ဒ်သိးတၢ်ဘံၣ်တၢ်ဘၢအဂီၢ်မ့ၢ် တကပၤတခီန့ၣ် သုးမီၤစိရိၤတကပၤနာ်က့ ဒီး BGF သ့ၣ်တဖၣ်န့ၣ် အဝဲသ့ၣ်ဟံးအါထီၣ်တၢ်လီၢ်လၢဝ့ၢ်ပူၤ လၢသုးမီၤစိရိၤအသုးကလၢၤလၢအိၣ်လီၤတဲာ်သ့ၣ်တဖၣ် ဒ်သိးသုးကလၢၤသ့ၣ်တဖၣ်သုတလီၤတဂ့ၤအဂီၢ်န့ၣ် အဝဲသ့ၣ် မၤထီၣ်သုးဂံၢ်ဘါ စီပှဲၤထီၣ်သုးဂံၢ်ဘါ ပာ်ဖှိၣ်ဃုာ်သးမီၤစိရိၤသုး လၢမီၤစိရိၤသုးကလၢၤလၢအိၣ်တီၢ်ဝဲလၢကညီကီၢ်စဲၣ်ပူၤဟီၣ်ကဝီၤသ့ၣ်တဖၣ်န့ၣ် ဒီးအဝဲသ့ၣ်ကတဲာ်ကတီၤဝဲလၢ ခံစစ် တၢ်ဒုးအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ ဘၣ်ဃးဝဲလၢသုးက့ဃုတၢ်ဂ့ၢ်တၢ်ကျိၤမ့ၢ်နီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအံၤန့ၣ် ဘၣ်ဃးဝဲဒၣ်လၢကညီကီၢ်စဲၣ်အပူၤ ဘၣ်ဃးဝဲဒၣ်လၢတၢ်မၤဝဲဒၣ် အဝၤဒ့နီၤ ဖဲဝ့ၢ်ဖၣ်အၣ်ကပၤတၢ်တၤကျိၣ်တၤစ့န့ၣ် လီၤဘီလီၤမုၢ် ဒီးပှၤလၢဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢန့ၣ် မ့ၢ်ဝဲဒၣ် PC ဒီးပယီၤသုးဒီးပယီၤပၢၤကီၢ်တဖၣ်န့ၣ်လီၤ. ကညီကီၢ်စဲၣ်ဝ့ၢ်ခိၣ်လၢအမ့ၢ်ဝဲဒၣ်နီၤ ဝ့ၢ်ဖၣ်အၣ်လၢကညီကီၢ်ပူၤန့ၣ် ကညီဝ့ၢ်ခိၣ်လၢ ကညီကီၢ်စဲၣ်ပူၤ ကညီဝ့ၢ်ခိၣ်လၢအမ့ၢ်ဝဲကညီဝ့ၢ်ဝ့ၢ်ဖၣ်အၣ်အံၤန့ၣ် အကပၤလၢအမ့ၢ်ဝဲဒၣ်ကိးဝဲဒူယ့ဟီၣ်ကဝီၤဖဲန့ၣ်မ့ၢ်နီၤ ဒူယ့ဟီၣ်ကဝီၤန့ၣ် တၢ်မၤဝဲဒၣ်တၢ်တၤကျိၣ်တၤစ့အဝၤဒ့ လီၤဘီလီၤမုၢ် သုးမီၤစိရိၤတၢ်ပၢတၢ်ဆှၢဝဲဟီၣ်ကဝီၤဖဲကညီကီၢ်စဲၣ်ပူၤ ဝ့ၢ်ဖၣ်အၣ်အကပၤ ကွဲၢ်ကဘီကစၢၢ်ခီၣ်ထံး လၢကိးဝဲဒၣ်လၢဒူယ့ဟီၣ်ကဝီၤပူၤန့ၣ် မ့ၢ်တုၤလၢဟါလီၤခီအဆၢကတီၢ်န့ၣ် တဲဝဲဒၣ် သုးမီၤစိရိၤဟ့ၣ်ဝဲတၢ်ခွဲးတၢ်ယာ်သဘျ့ ဘၣ်ဃးတၢ်မၤဝဲဒၣ်တၢ်တၤကျိၣ်တၤစ့အဝၤဒ့ တၢ်တဖီၣ်ဝဲဘၣ်, တၢ်တဟံးန့ၢ်ဝဲအရ့ဘၣ်, လၢအတအိၣ်ဒီးတၢ်သိၣ်တၢ်သီစ့ၢ်ကီးဘၣ်, တၢ်မၤဝဲဒၣ်ကိးမုၢ်ဟါဒဲး လီၤဘီလီၤမုၢ်န့ၣ်လီၤ. ပှၤမၤဝဲဒၣ်တၢ်တၤကျိၣ်တၤစ့ဖဲန့ၣ်မ့ၢ်နီၤ. တၢ်ဂ့ၢ်ဘၣ်ဃးဒီးတၢ်မၤဝဲဒၣ်တၢ်တၤကျိၣ်တၤစ့အံၤ တၢ်မၤဝဲဒၣ်ထဲဝဲဒၣ်မုၢ်ဟါလီၤအဆၢကတီၢ်တကးဘၣ်, တၢ်မၤဝဲတုၤမုၢ်နၤယိးသီတနၤကျၢၤတုၤမုၢ်ဝါပတီၢ်ဒၣ်လဲာ်န့ၣ် တၢ်တတြီဘၣ်, တၢ်တဟံးန့ၢ်ဝဲအရ့ဘၣ်, တၢ်ဟ့ၣ်ဝဲတၢ်ခွဲးတၢ်ယာ်သဘျ့တကးဒံးဘၣ် PC လၢအမ့ၢ်ဝဲ KNU KNLA Peace Council တဖုန့ၣ်မ့ၢ်နီၤ, PC အပှၤသ့ၣ်တဖၣ်န့ၣ် အသုးဖိတဖၣ်န့ၣ် အိၣ်ခိးစၢၤန့ၢ်ဝဲဒၣ်တၢ်ဘံၣ်တၢ်ဘၢ လၢပှၤဂဲၤဝဲဒၣ်တၢ်တၤကျိၣ်တၤစ့အဂီၢ်န့ၣ်လီၤ. တၢ်ဂ့ၢ်အံၤ ပှၤဟီၣ်ကဝီၤဖိအါဂၤလၢထံၣ်ဘၣ်တၢ်အံၤဒီးတပာ်ဖျါဝဲအမံၤဘၣ်တဖၣ်စံးဝဲစ့ၢ်ကီးလီၤ. ထီဘိန့ၣ် အဝဲသ့ၣ်ဟူးဂဲၤဝဲဒၣ်ဒ်အံၤ တဲဝဲဒၣ် ထီဘိန့ၣ် ဖဲဂီၤခီ 5 နၣ်ရံၣ်အဆၢကတီၢ်န့ၣ် တဲဝဲဒၣ် အသ့ၣ်စးထီၣ် ဖဲန့ၣ်ပှဲၤဝံၤတဝီမ့ၢ်နီၤ, တုၤလၢမုၢ်ဝါ 5 နၣ်ရံၣ်န့ၣ် ဆၢကတီၢ်ဖဲန့ၣ် တဝီ တဲဝဲဒၣ် အသ့ၣ်ဟဲဆးလီၤဘၣ်တၢ်လီၢ်တၢ်ကျဲ ဒီးဖဲန့ၣ်ဝံၤက့ၤအိၣ်ဘှံးအိၣ်သါဝံၤဒီး ဖဲတုၤမ့ၢ်တုၤဝဲဒၣ်လၢမုၢ်ထူၣ် 11 နၣ်ရံၣ်ဒီး 12 နၣ်ရံၣ်န့ၣ် စးထီၣ်ဝဲဒၣ်လံ စးထီၣ်ဝဲဒၣ်တၢ်တၤကျိၣ်တၤစ့ ဒီးတုၤဃီၤဝဲဒၣ်ဆူမုၢ်ဟါလီၤ 5 နၣ်ရံၣ်န့ၣ် တဲဝဲန့ၣ် ဖဲန့ၣ် အဝဲသ့ၣ်အိၣ်ဘှံးကဒီးတဘျီ အိၣ်ဘှံးကဒီးတဘျီဝဲန့ၣ် ဟါလီၤခီ 7 နၣ်ရံၣ်န့ၣ် က့ၤစးထီၣ်ကဒါဝဲတုၤလၢသီတနၤကျၢၤတုၤလၢဂီၤခီ 5 နၣ်ရံၣ်န့ၣ်လီၤ. မၤဝဲဒ်န့ၣ်လီၤ ကိးမုၢ်နံၤဒဲးလီၤ. သီတနၤကျၢၤတုၤမုၢ်ဝါလီၤ. မ့မ့ၢ်လၢတၢ်ကိၢ်ခါဆၢကတီၢ်န့ၣ် မၤဝဲဒၣ်ဒီးစၤ ဒီး karaoke သ့ၣ်တဖၣ်မၤပၠးဝဲဒၣ်ဒံး. ဘၣ်ဆၣ်သနာ်က့ ခဲခဲအံၤ ခီဖျိလၢတၢ်စူၤခါဆၢကတီၢ်အဃိ တဒုးဂဲၤကရံၣ်ဝဲစၤပှဲၤသ့ၣ်တဖၣ်ဘၣ်. ဆၢကတီၢ်ခဲအံၤ တၢ်စူၤအါအဃိန့ၣ် တမၤဝဲစၤဘၣ် တၢ်သးဝံၣ် karaoke တအိၣ်ဘၣ် အိၣ်ဝဲဒၣ်ထဲဂဲၤလိာ်ကွဲဝဲတၢ်တၤကျိၣ်တၤစ့ ဒ်အမ့ၢ် အကလုာ်ကလုာ် ဖဲအပူၤကွံာ်န့ၣ် ဖဲပှဲၤပူၤန့ၣ် တဲဝဲဒၣ်မ့ၢ်နီၤ ဖဲပှၤဂဲၤလိာ်ကွဲဝဲတၢ်တၤကျိၣ်တၤစ့အလီၢ်ပှဲၤပူၤန့ၣ် ကါစဲးကဲးသ့ၣ်တဖၣ်အိၣ်ဒီဒူၣ်လီၤ. ပှၤဆါအီၣ်တၢ်သ့ၣ်တဖၣ်အိၣ်ဝဲဒီဒူၣ်ဒီထၢစ့ၢ်ကီးလီၤ. ပှၤဆါတၢ်ကလုာ်ကလုာ်လီၤ. ဆါအီသံး, ဆါကသံၣ်ကသ့ၣ်, ဆါညါဖီ, ဆါတၢ်မူၤတၢ်ဘှီး ဘၣ်ဆၣ်သနာ်က့ တၢ်တဟံးဝဲအရ့ဘၣ်, ဘၣ်တၢ်ဟ့ၣ်ဝဲ free န့ၣ်လီၤ. ပှၤနုာ်လီၤဟးထီၣ်ဝဲဒၣ်အိၣ်ဝဲဒၣ်ကိးမုၢ်နၤကိးမုၢ်နၤ, နုာ်လီၤမုၢ်နၤနုာ်လီၤမုၢ်စါန့ၣ် ဟးထီၣ်ဟးလီၤဖဲန့ၣ်သဘျ့ဝဲဒၣ်န့ၣ်လီၤ. တဲဝဲဒၣ် ဖဲတၢ်တၤကျိၣ်တၤစ့အလီၢ်ဖဲန့ၣ်မ့ၢ်နီၤ. ဒီးတၢ်ဂ့ၢ်အံၤ ပှၤဟီၣ်ကဝီၤဖိလၢတအဲၣ်ဒိးပာ်ဖျါမံၤတဂၤ တဲအါထီၣ်ကဒီးဝဲဒၣ်ဒ်အံၤ, ဖဲတၢ်ဂဲၤဝဲတၢ်တၤကျိၣ်တၤစ့အပှဲၤပူၤန့ၣ် အိၣ်ဝဲဒၣ်ကလုာ်ကလုာ်လီၤ. အိၣ်ဝဲဒၣ်ကိးဝဲဒၣ် Anglo မ့ၢ်ဂ့ၤ, ပှၤဒိဖဲမ့ၢ်ဂ့ၤ, ဒီးပှၤခးဝဲဒၣ်ညၣ်ဂ့ၤသ့ၣ်တဖၣ်မ့ၢ်ဂ့ၤ, ဒီးကယဲၢ်မ့ၢ်တၢ်တၤကျိၣ်တၤစ့တၢ်လိာ်ကွဲန့ၣ် အကလုာ်တဖၣ်ကလုာ်လၢကိးမံၤတဘၣ်ဘၣ်လီၤ. တနီၤနီၤလၢဘၣ်တၢ်ဒုးအိၣ်ထီၣ်ဝဲလၢအသီအိၣ်စ့ၢ်ကီးလီၤ တဲဝဲ. ပှၤဟဲဂဲၤဝဲတၢ်တၤကျိၣ်တၤစ့အါတက့ၢ်န့ၣ် မ့ၢ်ဝဲဒၣ်ပှၤသးစၢ်ဖိဒီး ပှၤသးပှၢ်မုၣ်ခွါတဖၣ်န့ၣ် ဒီဒူၣ်လီၤ, ဒီဒူၣ်ဒီထၢလီၤ. ပှၤဂဲၤတၢ်တၤကျိၣ်တၤစ့တဖၣ်န့ၣ် တနီၤတုၤဒၣ်လဲာ်လၢ အဝဲသ့ၣ်ဟဲဂဲၤတၢ်တၤကျိၣ်တၤစ့န့ၣ် အရှုံး တုၤဒၣ်လဲာ်လၢဘၣ်ပီၣ်လီၤဟံၣ်အိၣ်ဝဲ, ပီၣ်လီၤဟီၣ်ခိၣ်လီၢ်အိၣ်ဝဲ, ပီၣ်လီၤဝဲကရၢၢ်သ့ၣ်တဖၣ်အိၣ်ဝဲ, ပီၣ်လီၤဝဲကလီၢ်ပနၢ်အိၣ်ဝဲစ့ၢ်ကီး, ဒီးစဲးကဲးဒီးကါသ့ၣ်တဖၣ် တုၤလၢအကျိာ်သ့ၣ်တဖၣ်ဒၣ်လဲာ် ပီၣ်လီၤဝဲအိၣ်လီၤ. တကးဒံးဘၣ်န့ၣ် တဲဝဲဒၣ် ပိာ်မုၣ်သးစၢ်တဖၣ်တနီၤန့ၣ် ဒိးလဲလီၤ ဒိးမံဃုာ်အသးအိၣ်ဝဲစ့ၢ်ကီးလၢတၢ်တၤကျိၣ်တၤစ့အဖီခိၣ်အံၤန့ၣ်လီၤ. ခီပညီန့ၣ် show အသးနီၤ, အဝဲလီၤလၢက့ဒိၣ်ဝဲ ဒိးမံ ဒိးမံ အဝဲခီပညီ အဝဲဆါလီၤအီၣ်က့ၤအသးဒ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. မုၢ်မုၢ်ခွါခွါလီၤဆီဒၣ်တၢ်သးစၢ်တဖၣ်န့ၣ် ပှ့ၤအီၣ်ဝဲကသံၣ်ကသ့ၣ်ပံၤဝါ ဒီးဆဲးဝဲ အပတီၢ်အိၣ်ဝဲ တုၤထဲန့ၣ်ဘၣ်ဆၣ်သနာ်က့ တၢ်တတြီဘၣ်, တၢ်တဖီၣ်ဝဲသ့ၣ်ဘၣ်, တကးဒံးဘၣ်နီၤ, သုးမီၤစိရိၤပၢၤကီၢ်သုးဒီး သုးမီၤစိရိၤအပၢၤကီၢ်အသုးဒီး PC တကပၤန့ၣ် ဟံးန့ၢ်စၢၤဝဲဒၣ်တၢ်ဘံၣ်တၢ်ဘၢ ဒီး ဆါထွဲပၠးဝဲဒၣ်ဒီးယါမးကသံၣ်ကသ့ၣ်ဒီးတၢ်မူၤတၢ်ဘှီးတခီန့ၣ်လီၤ. အဝဲန့ၣ်ဒုးစ့လီၤမ့ၢ်နီၤ. ကညီကီၢ်စဲၣ်အပူၤအံၤ စးထီၣ်ဖဲ 2021 နီၤ, အဝဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ တၢ်လီၢ်ဝးဝးတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့ တုၤဆၢကတီၢ်ခဲအံၤ တၢ်လီၢ်ဟီၣ်ကဝီၤတနီၤနီၤလၢတၢ်ဒုးတၢ်ယၤ တၢ်ဒုးတၢ်ယၤဆၢကတီၢ်နာ်က့ ဟီၣ်ကဝီၤလၢသုးမီၤစိရိၤဒီးကညီဖီၣ်စုကဝဲၤကရၢလၢ အမၤတၢ်ပတုာ်တၢ်ခးဒီးသုးမီၤစိရိၤတဖၣ်ပၢဆှၢဝဲဟီၣ်ကဝီၤမ့ၢ်ဂ့ၤ, ဟူးဂဲၤဝဲဟီၣ်ကဝီၤတဖၣ်မ့ၢ်ဂ့ၤ, လီၤဆီဒၣ်တၢ် ဖၣ်အၣ်ကီၢ်ဆၣ် ဒီးလူၢ်ပျဲၢ်ကီၢ်ဆၣ် ဒီးရၤမတံဟီၣ်ကဝီၤလၢအိၣ်လၢကညီကီၢ်စဲၣ်ပူၤအံၤန့ၣ် ဟီၣ်ကဝီၤတဖၣ်အံၤတကးဒံးဘၣ် ဟီၣ်ကဝီၤလၢပှၤဖီၣ်စုကဝဲၤကရၢပာ်ဖှိၣ်ပၢသကိးဝဲဟီၣ်ကဝီၤတၢ်လီၢ်တဖၣ်တနီၤသနာ်က့ တၢ်ဂဲၤလိာ်ကွဲဝဲတၢ်တၤကျိၣ်တၤစ့ တၢ်ဆါဝဲကသံၣ်မူၤဘှီးသ့ၣ်တဖၣ်အံၤ အဟီၣ်ကဝီၤလဲၢ်ထီၣ်အါထီၣ်ဝဲရုၢ်ရုၢ်တကးဘၣ် အဝၤဒ့တၢ်ဖံး အဝၤဒ့တၢ်ကိးဝဲဒၣ်မ့ၢ်နီၤ အဝၤဒ့တဖၣ်အံၤဒၣ်လဲာ်န့ၣ် ဒ်ယံာ်ဒ်အါထီၣ်ဒီးအတကွီၤဒ်ယံာ်ဒ်လဲၢ်ထီၣ်ဝဲဒၣ်လၢ ပှၤတဝၢအကျါန့ၣ်လီၤ. အဝဲန့ၣ်သုကနၢ်ပၢၢ်လီၤ ဒီပုၢ်ဒီဝဲၢ်နီၤ လိၣ်တဲလၢအထီလၢၤဘၣ်. မ့ၢ်ညိၣ်ကညိၣ်ခီၣ်န့ၣ် အမ့ၢ်လၢနီၢ်ဖုလၢၤဘၣ်မ့ၢ်ဧါ. အအံၤဘၣ်ဃးဘၣ်လၢဖုလၢဖုအဃိန့ၣ် ရှဲလီၤအဝဲန့ၣ် အိၣ်လၢကညီကီၢ်စဲၣ်ပူၤန့ၣ် မ့ၢ်ဒၣ်ကညီမူဒါခဲလၢာ်လီၤ. ပတဲန့ၣ်ရှဲလီၤမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်သၢခါတခါ ဘၣ်ထွဲဘၣ်ဃးဝဲလၢကၠီၣ်တဲၣ်အတၢ်မၤစၢၤဝဲဒၣ်ဘၣ်ဃး လၢကီၢ်ပယီၤပှၤဘၣ်ကီဘၣ်ခဲအဂီၢ်ခံဘျီတဘျီမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤ, ဘၣ်တၢ်ကွဲးလီၤဝဲဒၣ်ဖဲလါအီကူး 28 သီ 2024 နံၣ် တၢ်ဂ့ၢ်ဒ်ဆိကမိၣ်သးလၢကဲထီၣ်သးန့ၣ်လၢ 26 သီတနံၤလံ. ဒ်သိးကီၢ်ပယီၤအပူၤနီၤ ကမျၢၢ်ပှၤဘၣ်ကီဘၣ်ခဲဖိတဖၣ် ကဒိးန့ၢ်ဘၣ်ပှၤဂ့ၢ်ဝီတၢ်လိၣ်ဘၣ်တၢ်တိစၢၤမၤစၢၤအဂီၢ်န့ၣ် ကၠီၣ်တဲၣ်ဟ့ၣ်လီၤမၤစၢၤကဒီးဝဲပှၤဂ့ၢ်ဝီလိၣ်ဘၣ် တၢ်လိၣ်ဘၣ်ခံဘျီတဘျီဖဲအပူၤကွံာ်လါအီကူး 26 သီအနံၤ အပူၤအဂ့ၢ် ကၠီၣ်တဲၣ်တၢ်ကစီၣ် Bangkok Post ပာ်ဖျါဝဲဒၣ်န့ၣ်လီၤ. ပာ်ဖျါဝဲဒၣ်န့ၣ်လီၤ. ကၠီၣ်တဲၣ်တၢ်ဟ့ၣ်မၤစၢၤဝဲကီၢ်ပယီၤပှၤဂ့ၢ်ဝီတၢ်လိၣ်ဘၣ်တၢ်တိစၢၤမၤစၢၤခံဘျီတဘျီအံၤ ဟ့ၣ်လီၤဝဲစ့ယိၤခွံကကွဲၢ်ခီဖျိ ASEAN တၢ်မၤဘၣ်လိာ်ဖိးဒ့ပှၤဂ့ၢ်ဝီတၢ်လိၣ်ဘၣ် အလီၢ်အခၢၣ်အသိး လၢမ့ၢ်ဝဲ AHA Center အစုပူၤတဆီအဂ့ၢ် ကီၢ်ကၠီၣ်တဲၣ်ထံဂုၤကီၢ်ဂၤ ကိတိာ်ခိၣ်ကျိၣ် ကိတိာ်ဝဲၤကျိၤ အပှၤဘၣ်မူဘၣ်ဒါ လၢမ့ၢ်ဝဲဒၣ် Miss Encourage Pantharuchia မ့ၢ် Pantharuchia ယိၤန့ၣ်မ့ၢ်နီၤ စံးဝဲအဂ့ၢ် Bangkok Post ပာ်ဖျါဝဲဒၣ်န့ၣ်လီၤ. ဖးမ့ၢ်တလီၤဝဲနာ်က့ သုတယာ်ဘၣ်လီၤမ့ၢ်နီၤ ယိၤမုၣ်ပှၢ်တဂၤန့ၣ်မ့ၢ်နီၤ ဒီး စ့ယိၤခွံကကွဲၢ်လၢကၠီၣ်တဲၣ်ဟ့ၣ်မၤစၢၤဝဲအတၢ်ပညိၣ်န့ၣ်မ့ၢ်ဝဲဒ်သိး ကဘှါရှဲစၢၤဝဲကီၢ်ပယီၤကမျၢၢ်ထံဖိကီၢ်ဖိတဖၣ်လၢအဘၣ်ဃ့ၢ်တၢ်ဒုး သဂၢၢ်ဘၣ်တၢ်ကီတၢ်ခဲ တၢ်ဃံးတၢ်စ့ၤသ့ၣ်တဖၣ်အဂီၢ်အဃိ နာ်ဝဲလၢကကဲထီၣ်ဝဲတၢ်တိစၢၤမၤစၢၤသပှၢ်ကတၢၢ်လၢကီၢ်ပယီၤဘၣ်ကီဘၣ်ခဲဖိတဖၣ်အံၤအဂီၢ်အဂ့ၢ်န့ၣ် Miss Encourage, Encourage အမံၤ Encourage တဂၤအံၤန့ၣ် စံးဝဲဒၣ်အဂ့ၢ် Bangkok Post တၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တၢ်ဟ့ၣ်မၤစၢၤဝဲ ပှၤဂ့ၢ်ဝီတၢ်လိၣ်ဘၣ်တၢ်မၤစၢၤအံၤန့ၣ် ဖဲအပူၤကွံာ် လါ March အတီၢ်ပူၤ ကၠီၣ်တဲၣ်ဟ့ၣ်မၤစၢၤဝဲကီၢ်ပယီၤပှၤဘၣ်ကီဘၣ်ခဲဖိအဂၤ 20000 ဘျဲၣ် အိၣ်ဝဲဖဲအဖီခိၣ်, အိၣ်ဝဲအဖီခိၣ် တၢ်တိစၢၤမၤစၢၤတဖၣ် ခီဖျိလဲၤဝဲဒၣ်လၢ AHA Center တစီဆူသုးကီၣ်ကး MRCS ဂၤတဲာ်ဂီၤကရူၢ်ကရၢဒီး သုးကီၣ်ကးသုးခိးကီၢ်ဆၢ BGF အစုပူၤအဃိ တၢ်မၤစၢၤတဖၣ်တလဲၤတုၤဝဲဆူကီၢ်ပူၤလီၢ်အိၣ်ကမှံ လၢအလိၣ်ဘၣ်တၢ်မၤစၢၤနီၢ်နီၢ်တဖၣ်အအိၣ်ဘၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တၢ်မၤစၢၤလၢညါတဘျီန့ၣ် BGF တုၤလၢ BGF စုပူၤလီၤဒီး ဝံၤဝဲယၤနီၤ BGF ဟံၣ်ဖိဃီဖိန့ၣ် ဘၣ်ကီဘၣ်ခဲဝံၤယၤသ့ဒီပုၢ်ဒီဝဲၢ်နီၤ အဃိဒီးမၤဘၣ်နီၤ တၢ်မၤစၢၤလၢပှၤကီၢ်ပယီၤဖိလီၤဒီးလွဲဝဲန့ၣ် လၢန့ၣ်အသိးနီၤ လၢတၢ်န့ၣ်အဃိ sorry မး လၢန့ၣ်အမဲာ်ညါ လၢတၢ်န့ၣ်အဃိနီၤ AHA အံၤ ခီဖျိ မ့ၢ်ဝဲကရူၢ်ကရၢလၢအမၤသကိးတၢ်ဒီးပယီၤသုးပဒိၣ်ဒီး အဝဲသ့ၣ်တဖၣ်အလီၢ်ခံသုးပဒိၣ်အတၢ်မၤကၤ ထံဂုၤကီၢ်ဂၤ ထံဂုၤကီၢ် တၢ်မၤကၤ ထံဂုၤကီၢ်သဲး ထံရူၢ်ကီၢ်သဲးနီၤ ထံရူၢ်ကီၢ်သဲးမုၢ်ကျိၤဝဲၤကွာ်အိၣ်ဝဲအဃိ ကၠီၣ်တဲၣ်ပဒိၣ်တၢ်ဟ့ၣ်မၤစၢၤကီၢ်ပယီၤကမျၢၢ်ပှၤဂ့ၢ်ဝီတၢ်လိၣ်ဘၣ်ခံဘျီတဘျီအံၤန့ၣ် မ့ၢ်စဲးမၤသကိးဝဲတၢ်ဒီး AHA Center ဒ်သိးအပူၤကွံာ်န့ၣ် တမ့ၢ်လၢ အလဲၤမၤစၢၤဝဲပှၤဃ့ၢ်မှံဟးဖျိးတဖၣ် အတၢ်လိၣ်ဘၣ်န့ၣ် သ့တုၤလီၤတီၤလီၤဘၣ်အဂ့ၢ် ကီၢ်ပူၤကညီပှၤလီၢ်အိၣ်ကမှံ ကမံးတံာ် CIDKP လၢအမ့ၢ်ဝဲ Community of Internally Displaced Karen မ့ၢ်နီၤ people ပှၤဘၣ်မူဘၣ်ဒါ လၢအမ့ၢ်ဝဲဒၣ်နီၤ ပှၤဘၣ်မူဘၣ်ဒါ စီၤခဲလ့း စီၤခဲလ့းစံး စီၤခဲလ့းစံး ပှၤမူဘၣ်ဒါမ့ၢ်စီၤခဲလ့း မ့ၢ်စီၤခဲလ့းမ့ၢ်နီၤ စံးတ့ၢ်ဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ဖဲအပှဲၤစံးတ့ၢ်ဝဲကညီတၢ်ကစီၣ်ဖဲအပူၤကွံာ်လါ July ဆၢကတီၢ်န့ၣ် အဝဲတဲဝဲဖဲန့ၣ်မ့ၢ်နီၤ ဘၣ်ဃးဒီးကၠီၣ်တဲၣ်အတၢ်ဟ့ၣ်မၤစၢၤဝဲပှၤဂ့ၢ်ဝီတၢ်လိၣ်ဘၣ်ခံဘျီတဘျီအံၤန့ၣ် ကၠီၣ်တဲၣ်ထံဂုၤကီၢ်ဂၤကိတိာ်ခိၣ်ကျၢၢ်လၢအမ့ၢ်ဝဲဒၣ် ခီပညီ Mr. Singapore Sangha နီၤ တၢ်ဂၤန့ၣ်မ့ၢ်နီၤ အၢၣ်လီၤတ့ၢ်ဝဲဒၣ်လၢ မၤဝဲဒၣ် 75 ဝီတဝီ အၣ်စံယၤ ခိၣ်နၢ်ဒိၣ်ထီတၢ်အိၣ်ဖှိၣ်လၢလာ် အိၣ် လၢလာ် အိၣ်ထံကီၢ် ဘံယက့နီၤ sorry sorry ဒီပုၢ်ဝဲၢ် ယဖးလံ အဝဲဘုးတၢ်ကဲမ့ၢ်နီၤ ခီပညီမၤဝဲဒၣ်တၢ် အဝဲသ့ၣ်မၤဝဲဒၣ်တၢ်မၤဖဲ 75 ဝီတဝီ အၣ်စံယၤနီၤ ခိၣ်နၢ်ဒိၣ်ထီတၢ်အိၣ်ဖှိၣ်လၢ အဝဲဒၣ်လၢလာ် ခိၣ်နၢ်တၢ်ဒိၣ် အၣ်စံယၤတၢ်အိၣ်ဖှိၣ်ခိၣ်နၢ်လၢလာ်တဖၣ် လၢလါအိၣ် လါအိၣ်နီၤ လါအိၣ်ထံကီၢ် လါအိၣ် လါအိၣ်ထံကီၢ် မၤဝဲဒၣ်လၢလါအိၣ်ကီၢ်ဖဲန့ၣ် ခီပညီလၢလါအိၣ်ဖဲန့ၣ် လၢဘံယက့နီၤ လါအိၣ်ဝ့ၢ်ခိၣ်လၢဘံယက့ တၢ်လီၢ်အပူၤဖဲန့ၣ် အပူၤကွံာ်ဖဲလါ July ဆၢကတီၢ်န့ၣ် တၢ်ဆၢတဲာ်ဝဲဖဲန့ၣ်မ့ၢ်နီၤ တကတီၢ်ဃီဖဲ 2021 နံၣ်နီၤ ဖဲ 2021 န့ၣ် သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ ကၠီၣ်တဲၣ်အတၢ်ဟ့ၣ်မၤစၢၤဝဲကီၢ်ပယီၤဘၣ်ကီဘၣ်ခဲဖိတဖၣ် အတၢ်တိစၢၤမၤစၢၤအံၤ ထီၣ်ဘးလၢစ့ယိၤ 16 ကကွဲၢ်ဃၣ်ဃၣ်လံ အိၣ်ဝဲဘၣ်ဆၣ်တကဲထီၣ်တၢ်တိစၢၤမၤစၢၤနီၢ်နီၢ်လၢကညီကီၢ်စဲၣ်အပူၤ လီၢ်အိၣ်ကမှံဘၣ်ကီဘၣ်ခဲလၢအလိၣ်ဘၣ်တၢ်မၤစၢၤနီၢ်နီၢ်တဖၣ်အဂီၢ်ဘၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ခီပညီဒီး ယိၤဒုးတၢ်အဝဲမၤစၢၤဝဲဒၣ်ဝဲဒွးဒၣ်လၢကီၢ်ပယီၤပူၤအီၤဒုးန့ၣ် အဝဲစ့လီၤ တဘၣ် ယိၤဒုးန့ၣ် အဝဲတဒွးဘၣ် တၢ်တဖုအံၤကညီ တၢ်တဖုအံၤကခ့ၣ် တၢ်တဖုအံၤမတၤမတၤဒွးဘၣ် အဝဲဒွးလၢမ့ၢ်မၤစၢၤန့ၣ်ဝံၤလီၤ မၤစၢၤဒီးဝံၤလီၤ မ့ၢ်အဝဲမံၤမ့ၢ်ဖျါလၢမၤစၢၤန့ၣ်ဝံၤလီၤ လၢကီၢ်ပယီၤပူၤလၢပှၤမ့ၢ်ဘၣ်ဃ့ၢ်တၢ်ဒုးန့ၣ်ဝံၤလီၤ ပမ့ၢ်ကွၢ်လၢပှၤဃ့ၢ်တၢ်ဒုးတပၤအီၤဒုးန့ၣ် နမ့ၢ်က့ၤကွၢ်ဒီးလၢကီၢ်ပယီၤဒီတဘ့ၣ်အီၤဒုးတၢ် ပှၤမ့ၢ်လဲၤထီၣ်ခးဒီးပယီၤတၢ်လီၢ်နီၤ ဒီးပယီၤဖိမါကံယ့ လၢပှၤမ့ၢ်ထီၣ်ခးဒီးကလုာ်ဒူၣ်ကလုာ်ဒူၣ်ဖိမါကံယ့အဃိန့ၣ် ပယီၤဒုးမ့ၢ်ဒွးလၢယၤတပၤဒုးန့ၣ် ပှၤကံအီၤဒုးအိၣ်ဒီဒူၣ်ဒီထၢလီၤမ့ၢ်ဧါ အဃိတၢ်န့ၣ် ပမ့ၢ်က့ၤကွၢ်တၢ်ဒ်တဖၣ်အီၤဒုးန့ၣ် အခီပညီတၢ်ဟ့ၣ်မၤစၢၤတၢ်ဒ်အီၤဒုးန့ၣ် တၢ်လၢဘၣ်ပကညီဖိတကပၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဒုးနးဒိၣ်မးမ့ၢ်ဧါ သနာ်က့န့ၣ် တၢ်တိစၢၤမၤစၢၤန့ၣ် လဲၤတုၤဝဲဒၣ်လၢ ပှၤဖီၣ်စုကဝဲၤလၢကညီဖီၣ်စုကဝဲၤအကျါလီၤ ပသ့ၣ်ညါဒ်သိးလၢအမ့ၢ်ဝဲဒၣ် ပသ့ၣ်ညါဒ်သိးလၢအမ့ၢ်ဝဲဒၣ်ဒ်သိး BGF မ့ၢ်ဧါ တၢ်တုၤလၢစုပူၤနာ်က့ တမ့ၢ်မၤစၢၤဂ့ၤဝဲအပှၤကလုာ်လီၤပမၤဘၣ်မ့ၢ်ဧါ အဃိတၢ်ဒီး ဒ်လဲၣ်ဒ်လဲၣ်အီၤဒုးန့ၣ် တၢ်တိစၢၤမၤစၢၤလၢကညီဖိအဂီၢ်ဒီး နပှၤကလုာ်ကညီဖိဒုးတၢ် နကမုၢ်လၢ်လၢကလုာ်ဂၤခဲမၤစၢၤနၤဒုး ယဆိကမိၣ်တထီၣ်ဘးဘၣ်မ့ၢ်နီၤ လၢယတၢ်ထံၣ်န့ၣ် အဃိန့ၣ် ယိၤအီၤဒုးန့ၣ် မၤစၢၤအီၤဒီးဒွးဒီး တၢ်ရ့လိာ်မုာ်လိာ်ဒီးပယီၤအိၣ်ဒီး အဝဲကွၢ်လၢပယီၤကကျဲၤဒီးဝံၤလီၤဒ်န့ၣ် အဃိတၢ်ဒီး မ့မ့ၢ်လၢပကညီဖိအဂီၢ်ဒုး အိၣ်ဝဲလၢမတၤတဂၤကဘၣ်မၤစၢၤလီၤနီၤ အိၣ်ဝဲလၢပကညီကလုာ်ကဒဲဒဲး ပဘၣ်မၤစၢၤလိာ်သးလီၤမ့ၢ် ပမ့ၢ်တမၤစၢၤဘၣ်လီၤဒုန့ၣ် အဝဲဘၣ်တဲဆါလိာ်သး ဒီးကူၣ်သံကူၣ်ဂီၤလိာ်သး အမံၤအီၤန့ၣ်သးလ့ပာ်လ့တပာ် လီၤလူၤခးလိာ်သး ကန့ၣ်လီၤ. အဝဲန့ၣ် အကျဲတၢ်ဂ့ၢ်တၢ်ကျိၤဝဲန့ၣ် အဝဲန့ၣ်မ့ၢ်တၢ်လၢလီၤရၢၢ်လီၤစၢၤဒိၣ်ကတၢၢ်မ့ၢ်နီၤ. သနာ်က့ဒ်လဲၣ်ဒ်လဲၣ်အီၤဒုန့ၣ် ပှၤလၢအထံၣ်တၢ်လၢအ negative အိၣ် ပှၤလၢအထံၣ်တၢ်လၢ positive အိၣ်လီၤမ့ၢ်နီၤ. တလိၣ်ဘၣ်မ့ၢ်နီၤ. တၢ်အိၣ်သးတကပၤန့ၣ် ဒ်လဲၣ်ဒ်လဲၣ်အံၤန့ၣ် တၢ်ဂ့ၢ်ကီဒိၣ်မးနီၤ. အဝဲ ကွၢ်လၢပကညီဟီၣ်ကဝီၤဒီး တၢ်ကီတၢ်ခဲအိၣ်ဒီးကလုာ်ကလုာ်လီၤ ခဲခဲလၢကျိၤကျဲဘိဘိမ့ၢ်နီၤ. တၢ်သ့ၣ်တဖၣ်လၢတၢ်မၤဝဲအံၤဒီး မ့ၢ်တၢ်တခါလၢတၢ်တၤကျိၣ်တၤစ့စ့ၢ်ကီးတၢ်တမံၤ တကပၤအီၤဒီး ပမ့ၢ်က့ၤကွၢ်ကဒီးအီၤဒီး လၢတၢ်ဒုးတၢ်ယၤတကပၤဒီး ဟူးဝဲတမံၤ ဒီးပှၤမ့ၢ်ကွၢ်တၢ်ထံကီၢ်ဂၤဝီၤအ့ၣ်ဝီၤဒီးလဲၤသးတမံၤမ့ၢ်နီၤ. ဒ်လဲၣ်ဒ်လဲၣ်အံၤ ဒီပုၢ်ဒီဝဲၢ်နီၤ တနံၤဒီးတနံၤ တၢ်အိၣ်သးတၢ်ကစီၣ်သ့ၣ်တဖၣ်လၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီ မ့ၢ်အိၣ်ဒံးတမံၤမံၤ ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကအိၣ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဃိန့ၣ် ဟါနၤလၢအဂ့ၤခဲလၢာ်.